တုၤ တၢ်လၢပစံးဘျုးကစၢ်ယွၤအလီၢ်အိၣ်န့ၣ် တၢ်အုၣ်က့ၤခီၣ်က့ၤလၢပဒိးန့ၢ်ဘၣ်ကလီအီၤ, တမ့ၢ်လၢပတၢ်ဂ့ၤအဃိတမ့ၢ်ဘၣ်. မ့ၢ်လၢတၢ်နာ်ယ့ၣ်ၡူးခရံာ်အဃိ, ပန့ၢ်ကလီတၢ်အုၣ်က့ၤခီၣ်က့ၤဒီး ပတၢ်အုၣ်ကီၤအိၣ်လီၤတံၢ်လၢမုၢ်တနံၤညါအံၤ, ယမ့ၢ်သံန့ၣ် ယက့ၤဆူကစၢ်ယ့ၣ်ၡူးခရံာ်အအိၣ်အဝဲန့ၣ်, တၢ်သးခုအဒိၣ်ကတၢၢ် ဒီးတၢ်စံးဘျုးအဒိၣ်ကတၢၢ်လၢ ပဟ့ၣ်က့ၤတၢ်စံးဘျုးဒီးတၢ်ယူးယီၣ်ဆူကစၢ်ယွၤန့ၣ်လီၤ. ယစံးဘျုးက့ၤခရံာ်တၢ်အိၣ်မူဖဲအံၤလၢသု တူၢ်လိာ်ပှၤမး, တူၢ်လိာ်ပှၤဒီးပဟဲဘၣ်ဖဲအံၤမ့ၢ်တၢ်သးခုလၢပဂီၢ်န့ၣ်လီၤ. စံးဘျုးက့ၤပသဲးထီမး, စံးဘျုးက့ၤပသဲးထီလၢအဝဲပှၤတနံၤညါအံၤန့ၣ် မ့ၢ်ဝဲဒၣ်ဖိခွါ, မ့ၢ်ဝဲဒၣ်ဖိခွါ birthday, ဒီးပသူၣ်ကိၢ်သးဝးလၢပကဟဲ, ဒီးပဟဲဒီးပထံၣ်ဘၣ်သု စံးဘျုးကစၢ်ယွၤလီၤ. မဟါကယကလုၢ်စးထီၣ်ဟါမၢ်, ဒီးယသးပူၤန့ၣ် မုၣ်ကီၤလံၢ်န့ၣ်ကမၤယၤထဲလဲၣ်, ယသ့ၣ်နီၣ်ထီၣ်က့ၤတဘျီဖဲလၢယထီၣ်လံာ်စီဆှံကၠိခံခါ, ယလီၤတၢ်ကိၢ်ခါတၢ်မၤလီၤ အိၣ်ဘှံးနံၤယကဘၣ်ဟ့ၣ်တၢ်ကစီၣ်, တၢ်ကိၢ်ထီၣ်ယၤညါ တၢ်ညၣ်ဂိၢ်ထီၣ်ယၤ, တၢ်ဂိၢ်ယသးယကနီၤကျၢၤကျၢၤကျၢၤ, ယလဲၤထီၣ်လၢတၢ်မဲာ်ညါယသးပူၤန့ၣ် မုၣ်ကီၤလံၢ်န့ၣ်ကအဲၣ်ဒိးမၤယၤထဲလဲၣ် ယသးန့ၣ် ယသးဆူၣ်နီၢ်ကီၢ် လၢတၢ်လၢ ကစၢ်ယွၤဒုးမၤယၤ ယသးခုဖးဒိၣ်, ဒီး ယကတိၤတၢ်ဆၢကတီၢ်န့ၣ် တၢ်ညၣ်ဂိၢ်အိၣ်ဖဲလဲၣ်ယတသ့ၣ်ညါဘၣ်. တၢ်ဘါယွၤဝံၤမးတၢ်ညၣ်ဂိၢ်အီၣ်ယၤ ယဟဲက့ၤသ့ၣ်နီၣ်ထီၣ်က့ၤသးမး အဃိသတးန့ၣ် ယစံးဘျုးကစၢ်ယွၤ စံးဘျုးသးအိၣ်ဖှိၣ် စံးဘျုးပသဲးထီလီၤမး, ဒီးအဂၤတမံၤန့ၣ် ယစံးဘျုးစ့ၢ်ကီးယဝၤသးဘိ ယမံ စီၤဆၢဘီ, အဝဲအမံၤလၢ တၢ်ကွဲးနီၣ်ပူၤန့ၣ် ဆၢအဲၣ်ထူဘီ, အဝဲဒၣ်တဘိယူၢ်ဃီန့ၣ် ဆီၣ်ထွဲယၤလၢတၢ်သးခုကစီၣ်တၢ်ဖံးတၢ်မၤ, မ့ၢ်သးသမူအတံၤသကိးအဂ့ၤကတၢၢ်လၢကစၢ်ယွၤဟ့ၣ်ယၤ ယစံးဘျုးအီၤဒိၣ်မး ဒီးပမ့ၢ်ပှၤစူၢ်က့ၤနာ်က့ၤတၢ်ပနီၢ်သးအဒူၣ်ဖိထၢဖိ သ့ၣ်တဖၣ်ပစံးဘျုးလီၤပသးမးနီၤ, ပသးသမူပလဲၤတၢ်ပတၢ်အိၣ်မူတစိၢ်ဖိ, ပကသံ ခဲမုၢ်ဆ့ၣ်ပကအိၣ်မူဘၣ်ဒံးဧါ, ပတလီၤတံၢ်ဘၣ်. ဒီးတၢ်ကဲထီၣ်သးသတူၢ်ကလာ်သ့အမျိုးမျိုး လၢတဖျးမဲာ်အတီၢ်ပူၤ, ပလီၤမၢ်ကွံာ်သ့ လၢတဖျးမဲာ်အတီၢ်ပူၤလီၤ. အဃိဒီးဖဲလၢ တၢ်ဆၢကတီၢ်အခဲအံၤန့ၣ် အဝဲအံၤမ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ်ကတၢၢ်လၢ ပသ့ၣ်ညါလီၤဘၣ်ပသးလၢပမ့ၢ်ဝဲဒၣ်နီၢ်သးအဒူၣ်ဖိထၢဖိသ့ၣ်တဖၣ်, ပကဲနီၢ်ခိအဒူၣ်ဖိထၢဖိန့ၣ် ပတၢ်ဘၣ်ထွဲလၢသွံၣ်လၢထံကကတၢၢ်ဝဲဖဲဟီၣ်ခိၣ်ဝဲအံၤ, မ့မ့ၢ်ပတၢ်မ့ၢ်နီၢ်သးအဒူၣ်ဖိထၢဖိန့ၣ် တုၤလၢပက့ၤတုၤလၢမူခိၣ်ဒၣ်လဲာ်န့ၣ် နၤဒီးယၤပမ့ၢ်နီၢ်သးအဒူၣ်ဖိထၢဖိအဖၢမုၢ်လီၤ. ပကဲခရံာ်အဖိဒ်သိးသိးသ့ၣ်တဖၣ်, လၢတၢ်န့ၣ်အဃိသတးဒီး ပတၢ်မ့ၢ်နီၢ်သးအဒူၣ်ဖိထၢဖိအံၤန့ၣ် ကလဲၤတုၤလၢပက့ၤတုၤလၢမူခိၣ်အဆၢကတီၢ်အဃိန့ၣ် မုၢ်တနံၤညါအံၤယထံၣ်ဘၣ်နၤဒ်ယနီၢ်သးဒူၣ်ဖိထၢဖိအသိး, မုၢ်တနံၤယမ့ၢ်ကတၢၢ်ကွံာ်ဖဲဟီၣ်ခိၣ်ယက့ၤလၢမူခိၣ်န့ၣ် နၤဒီးယၤပကမ့ၢ်ဒ်နီၢ်သးဒူၣ်ဖိထၢဖိ ခရံာ်အဖိသ့ၣ်တဖၣ်အဃိဒီး ပစံးဘျုးကစၢ်ယွၤဒိၣ်မးလၢပမ့ၢ်တၢ်တမံၤဃီလီၤ. တနံၤညါအံၤန့ၣ် ပကမၤလိသကိးယွၤအကလုၢ်ကထါလၢ အမ့ၢ်ဝဲဒၣ်ထါစံးထီၣ်ပတြၢၤယုၢ် 126 နီၤ, ထါစံးထီၣ်ပတြၢၤယုၢ် 126 အဝဲန့ၣ် တၢ်ကွဲးအီၤလၢပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်လဲၤကဲကုၢ်လၢဘၤဘူၤလိၣ်နီၤ, လဲၤကဲကုၢ်လၢဘၤဘူၤလိၣ်ယံာ်ဝဲဒၣ်နံၣ် 70 ဝံၤအလီၢ်ခံဒီး အဝဲသ့ၣ်ဟဲက့ၤကဒါက့ၤဆူ ဘၤဘူၤလိၣ်အစိကမီၤဒိၣ်ဝံၤ ပၤရၣ်နီၤ, ဘီမုၢ်လၢခံတဘီမုၢ်လၢအမ့ၢ်ပၤရၣ် ဖဲဘီမုၢ်ပၤရၣ်ဒိၣ်စိဒိၣ်ကမီၤထီၣ်အဆၢကတီၢ်န့ၣ် အဝဲသ့ၣ်လဲၤသ့န့ၢ်ကွံာ်ဝဲဒၣ်ဘၤဘူၤလိၣ်, ဒီးဖဲန့ၣ်ဆၢကတီၢ်န့ၣ် ပှၤလၢအပၢဝဲဒၣ်ပၤရၣ်အစီၤပၤတဂၤန့ၣ် ဟ့ၣ်ဝဲဒၣ်တၢ်ပျဲလၢ ပှၤယူဒၤဖိလၢတၢ်စိာ်မၢကဲကုၢ်အီၤလၢအအိၣ်လၢကီၢ်ဘၤဘူၤလိၣ်အပူၤသ့ၣ်တဖၣ် လၢကက့ၤကဒါက့ၤဆူယရူၤၡလ့ၣ်, ကက့ၤကဒါက့ၤဆူကီၢ်ယူဒၤ အခီပညီအိၣ်ဒုးအိၣ်လၢပၤရၣ်အတၢ်ပၢဖီလာ်လီၤ ပှၤယူဒၤဖိသ့ၣ်တဖၣ်အံၤ. ဘၣ်ဆၣ်သနာ်က့န့ၣ် ပၤရၣ်အစီၤပၤလၢအပၢတၢ်န့ၣ် စၢ်တစဲး ဒိသူၣ်ဒိသးဝဲပှၤကုၢ်ဖိသ့ၣ်တဖၣ်အံၤလၢလဲၤကဲကုၢ်လၢဘၤဘူၤလိၣ်အံၤဒီး, ဟ့ၣ် သုမ့ၢ်အဲၣ်ဒိးက့ၤကဒါက့ၤဆူယရူၤၡလ့ၣ်က့ၤ, ဒီးပှၤသ့ၣ်တဖၣ်တနီၤတမ့ၢ်ခဲလၢာ်ဘၣ်, အဝဲသ့ၣ်က့ၤကဒါက့ၤဆူယရူၤၡလ့ၣ်, က့ၤဆူကီၢ်ယူဒၤ, က့ၤစးထီၣ်သူၣ်ထီၣ်လီၤက့ၤအသး, အဝဲသ့ၣ်တဘါဘၣ်ယွၤလၢယရူၤၡလ့ၣ် ဃဲဃဲလံ. တုၤလၢအဝဲသ့ၣ်ဒိးန့ၢ်တၢ်ခွဲးတၢ်ယာ်လၢကက့ၤဘါယွၤန့ၣ် အသးခု, သူၣ်ခုသးခုညါ, ဒီးအဝဲသ့ၣ်မၤဝဲဒၣ်ထါသ့ၣ်တဖၣ်ဖဲလဲၤ ဘၣ်ယွၤအဆၢကတီၢ် လဲၤမၤဝဲထါသ့ၣ်တဖၣ်ဒီး ထါလၢအဖျါဝဲဒၣ်ဖဲလၢနမ့ၢ်အစီၣ်လံာ်စီဆှံအဃိသတးန့ၣ် နအိးထီၣ်ဖဲထါစံးထီၣ်ပတြၢၤ 126, နလံာ်စီဆှံမ့ၢ်အိၣ်လၢ phone ပူၤန့ၣ် အိးထီၣ်ဖဲ phone ပူၤန့ၣ် အဝဲအံၤန့ၣ် ထါအဝဲအံၤန့ၣ်မ့ၢ်ဝဲဒၣ်နွံယုၢ်တယုၢ်, ထါစးထီၣ်လၢ ထါစံးထီၣ်ပတြၢၤအယုၢ် 120 ဒီးတုၤလၢ 134 န့ၣ် အဝဲန့ၣ်မ့ၢ်ဝဲဒၣ်ထါသ့ၣ်တဖၣ်လၢ သးခုဒိၣ်မးလၢဟဲက့ၤကဒါက့ၤလၢ တၢ်ကဲကုၢ်တၢ်သဘျ့တအိၣ်ဘၣ်အလီၢ်ဒီး ဆူခဲအံၤပသဘျ့ထီၣ်က့ၤ ပကဘူၣ်ဘၣ်ဘါဘၣ်ယွၤသဘျ့ သးခုကွၢ်ကဒါက့ၤတၢ်အိၣ်မူလၢတၢ်မ့ၢ်ကုၢ်အဆၢကတီၢ်န့ၣ် စံးဘျုးစံးထီၣ်ပတြၢၤက့ၤကစၢ်ယွၤ, ဒီးအဝဲသ့ၣ်မၤဝဲလၢထါ ထါတယုၢ်လၢပကမၤလိအီၤတနံၤညါအံၤန့ၣ် မ့ၢ်ဝဲဒၣ် 126 အဝဲန့ၣ် နွံယုၢ်တယုၢ်, ဒီးပှၤလၢအထူၣ်ဖျဲးထီၣ်ကွံာ်လၢကုၢ်အလီၢ်, ဒီးဘူၣ်ထီၣ်ဘါထီၣ်ဘၣ်က့ၤယွၤလၢတၢ်သဘျ့, အဝဲသ့ၣ် မၤဝဲထါ သးဝံၣ်စံးထီၣ်ပတြၢၤတၢ်, ဒီးတဲဝဲဒၣ်ဒ်အံၤနီၤ, 126 အဆၢဖိ 1 တုၤယွၤဃၣ်ကဒါက့ၤစံယိၣ်အတၢ်ကဲကုၢ်ဒီး, စံယိၣ်န့ၣ် ဘၣ်မနုၤအဃိဘၣ်ကိးလၢစံယိၣ်လဲၣ်, ဝ့ၢ်ယရူၤၡလ့ၣ်န့ၣ် အိၣ်ဝးတရံးသးလၢကစၢၢ်စံယိၣ်အဃိသတး, အဝဲသ့ၣ်မ့ၢ်တဲဝဲလၢစံယိၣ်န့ၣ် အဲၣ်ဒိးတဲဝဲပှၤအံၣ်စရ့လးဖိသ့ၣ်တဖၣ်လီၤနီၤ. တုၤယွၤဃၣ်ကဒါက့ၤစံယိၣ်အတၢ်ကဲကုၢ်, ပှၤအံၣ်စရ့လးဖိလၢအလဲၤကဲကုၢ်လၢဘၤဘူၤလိၣ်ဝဲန့ၣ် ယွၤဃၣ်ကဒါက့ၤ ယွၤဒုးဟဲကဒါက့ၤအီၤဆူ ဝ့ၢ်ယရူၤၡလ့ၣ်. ပမၤသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. တဘျီခါန့ၣ် ပမ့ၢ်ကုၢ်ပဘါယွၤတၢ်ခွဲးတၢ်ယာ်တအိၣ်ဘၣ်, ပဘၣ်မၤတၢ်ကိးနံၤဒဲးနွံသီလီၤ. တၢ်သဘျ့တအိၣ်ဘၣ်. နမ့ၢ်ကုၢ်န့ၣ် နအီၣ်ဘၣ်တလၢဘၣ်, နဘၣ်မၤတၢ်လီၤဘှံးလီၤတီၤ, မနၤခီနမံဘၣ်တဘျဲမံဘၣ်, ပှၤတ treat နၤဒ်သိးပှၤကူပှၤကညီတဂၤအသိးဘၣ်. ဘၣ်ဆၣ်သနာ်က့ဒီးတနံၤညါအံၤန့ၣ် ပဟဲက့ၤကဒါက့ၤ တၢ်ဘီၣ်ကဒါက့ၤ ယွၤဒုးဘီၣ်ကဒါက့ၤ တၢ်ဆီၣ်သနံးပှၤသ့ၣ်တဖၣ် ကုၢ်အတၢ်အိၣ်မူဝဲဆူတၢ်အိၣ်မူလၢအသဘျ့ထီၣ်က့ၤအဆၢကတီၢ်, ဒီးတဲဝဲဒၣ်ပမၤသးဒ်ပှၤလၢအမံမီၢ်တၢ်အသိးန့ၣ်လီၤ. အဝဲသ့ၣ်တဲဝဲဒၣ်တၢ်ဝဲအံၤ ပမ့ၢ်တဲလၢပယီၤကျိာ်န့ၣ် မယုံနိုင်စရာပေါ့နော်, unbelievable, မဖြစ်နိုင်ဘူး, ကဲထီၣ်သးကသ့ဒ်လဲၣ် လၢမ့ၢ်က ပှၤ Sunday school သ့ၣ်တဖၣ်ရိးဝဲလံာ်စီဆှံ, တၢ်လၢ what is impossible with man is possible with God. လၢအဝဲသ့ၣ်အစိကမီၤဒၣ်ဝဲအဃိသတး ကဃ့ဝဲတၢ်သဘျ့လၢ ဟ့ သုတဘၣ် treat ဝဲဒ်သိးကုၢ်ဘၣ် ပျဲကဒါက့ၤပှၤန့ၣ် ပှၤအံၣ်စရ့လးဖိတၢ်စိတၢ်ကမီၤတအိၣ်နီတမံၤဘၣ်. လၢအဝဲသ့ၣ်အဂံၢ်ဘါန့ၣ် ကဲထီၣ်သးတသ့လၢကထူၣ်ဖျဲးကွံာ်လၢကုၢ်အလီၢ်ဘၣ်. ဘၣ်ဆၣ်သနာ်က့ လၢယွၤအဃိန့ၣ် အဝဲသ့ၣ်ဟဲက့ၤကဒါက့ၤဆူ ယရူၤၡလ့ၣ် ထူၣ်ဖျဲးထီၣ်ဝဲလၢကုၢ်အလီၢ်. ဒ်န့ၣ်အသိးစ့ၢ်ကီးန့ၣ် ပကွၢ်က့ၤပပှၤကညီတကလုာ်နီၤ ပပှၤကညီတကလုာ်ပတၢ်လဲၤခီဖျိန့ၣ် ပဘၣ်တၢ်ဆီၣ်ဘံၣ်ဆီၣ်ဘၢပှၤတုၤမုၢ်မဆါတနံၤညါအံၤန့ၣ်လီၤ. နကဟဲသူၣ်လီၤတၢ်အိၣ်ဖှိၣ်လၢကီၢ်အမဲရကၤအပူၤ, နကဃ့တၢ်ခွဲးတၢ်ယာ် နကအိၣ်ဒီးကျိၣ်စ့အါအါဂီၢ်ဂီၢ်, နကအိၣ်ဒီးနကလုာ်လၢကသီၣ်ထီၣ်ဖးဒိၣ်ဒ်သိး အမဲရကၤပဒိၣ်ပပှၢ်ကဟ့ၣ်နၤတၢ်ခွဲးတၢ်ယာ်လၢ နကဟဲလၢအမဲရကၤ နကမၤလိဘၣ်တၢ်လၢတၢ်သဘျ့, နကဘူၣ်ထီၣ်ဘါထီၣ်ဘၣ်ယွၤလၢတၢ်သဘျ့ တၢ်ဒ်သိးအံၤသ့ၣ်တဖၣ်န့ၣ် impossible ကီခဲဒိၣ်မးလၢဒ်သိးပဝဲနၤယၤလၢပဒိၣ်ထီၣ်လၢကစၢၢ်ကလိအကျါ, ပတမ့ၢ်ပှၤအိၣ်လၢခူလၢဝ့ၢ်, ပှၤအိၣ်လၢခူလၢဝ့ၢ်ဂီၢ်မုၢ်ဒၣ်လဲာ်န့ၣ် ကဟဲလၢအမဲရကၤ, ကဟဲဆှၢဖိလၢအမဲရကၤကမၤလိတၢ်တညီနီတစဲးဘၣ်မး, ကီခဲဒိၣ်မးလီၤ. နကျိၣ်နစ့မ့ၢ်အိၣ်လံတၢ်ကယၢၢ်န့ၣ်, နကလဲၤလၢအမဲရကၤ embassy, ဟ့ၣ် ယကျိၣ်စ့အိၣ်အါမး ယပျးနၤလၢအံၤ ပျဲအလဲၤမၤလိတၢ် တန့ၢ်ကိးဂၤဒဲးဘၣ်. ဘၣ်ဆၣ်သနာ်က့ဒီးတၢ်သဘျ့လၢပဝဲပှၤကညီတကလုာ်မုၢ်တနံၤညါအံၤ ပဒိးန့ၢ်ဘၣ်အီၤ ပဝဲမိၢ်ပၢ်သ့ၣ်တဖၣ် ပဟဲတုၤ ပဖိသ့ၣ်တဖၣ်မၤလိဘၣ်တၢ်လၢတၢ်သဘျ့, ပဘါဘၣ်ယွၤလၢတၢ်သဘျ့, တၢ်ခွဲးတၢ်ယာ်သ့ၣ်တဖၣ်အံၤန့ၣ် လၢ လီၤဂာ်ဒ်တၢ်မံမီၢ်အသိး နမ့ၢ်ဆိကမိၣ်ကဒါက့ၤ, ကွၢ်ကဒါက့ၤ ထံၣ်မှံကဒါက့ၤ ပအိၣ်လၢ camp အပူၤ ကတ့ၢ်ကတူၢ်, မ့တမ့ၢ်ပဝဲလၢပဟဲတတုၤလၢ camp ပူၤဒံးဘၣ်တဘၣ် လၢသဝီန့ၣ် ဆိကမိၣ်ကဒါက့ၤ နဘၣ်လဲၤပဲာ်သ့ၣ်မုၢ်ဝၣ်မုၢ် ထံကျိ နဘၣ်လဲၤဒုးအီဖးယံာ်ညါ ပဖိသ့ၣ်တဖၣ်လဲၤမၤလိဘၣ်တၢ် ဖှီၣ်ဖှီၣ်ယာ်ယာ် ခီခီခဲခဲ ဆိကမိၣ်ဒီးကဒါက့ၤ, မုၢ်တနံၤညါအံၤန့ၣ် နစံၣ်လီၤလၢနဟံၣ်ပူၤဒီးနဒိးထီၣ်လၢကါပူၤ, နဟံၣ်ပူၤန့ၣ် ပမ့တမ့ၢ်ပှၤထူးပှၤတီၤဖဲအံၤသနာ်က့ တၢ်မ့ၢ် ခုၣ်အဆၢကတီၢ်န့ၣ် ပအိးဒီး heater, တၢ်မ့ၢ်ကိၢ်အဆၢကတီၢ်န့ၣ် ပအိးဒီး air conditioner ပဟဲခုၣ်လီၤ. ဆိုတော့ ပမ့ၢ်ထိၣ်သတြီၤကွၢ်က့ၤလၢအပူၤကွံာ်တၢ်အိၣ်သးဒီးခဲအံၤန့ၣ် တလီၤဒ်တၢ်မံမီၢ်အသိးအံၤ, ယွၤဘီၣ်ကဒါက့ၤပတၢ်အိၣ်သးသ့ၣ်တဖၣ်အံၤအဃိသတးန့ၣ်, အဝဲန့ၣ်မ့ၢ်တၢ်စံးဘျုးယွၤ, ယွၤလၢအမၤတၢ်လီၤလး တၢ်လၢတသ့ဒီးပှၤကညီဘၣ်န့ၣ် သ့ဝဲဒီးယွၤ. အဃိသတးအတဲဝဲဒၣ်လီၤဂာ်ဒ်တၢ်မံမီၢ်အသိးလီၤ. ပတဆိကမိၣ်လၢ ပကအိၣ်ဘၣ်က့ၤလၢတၢ်သဘျ့ဒ်သိးအံၤ, တၢ်ဆိၣ်ဂ့ၤဒီးတၢ်ခွဲးတၢ်ယာ်အံၤဒီး ပဆိကမိၣ်မးတဘၣ်ဘၣ်, ပနာ်မးတဘူၣ်ဘၣ်တၢ်အံၤမ့ၢ်တၢ်မံမီၢ်ဧါနီၤ. အဆၢဖိ 2, တုၤနုၤတစုပထးခိၣ်ပှဲၤဝဲဒီးတၢ်နံၤတၢ်အ့ဒီးပပျ့ၤပှဲၤဝဲဒီးတၢ်သးဝံၣ်န့ၣ်လီၤ. အဃိဒီးဖဲလၢအဝဲသ့ၣ်ကွၢ်ကဒါက့ၤတၢ်အိၣ်မူလၢအကတံာ်ကတူာ်, ဒီးယွၤမၤထူၣ်ဖျဲးက့ၤ, ယွၤဟ့ၣ်တၢ်သဘျ့, ယွၤဘီၣ်ကဒါက့ၤတၢ်အိၣ်မူတၢ်အိၣ်သးသ့ၣ်တဖၣ်အံၤန့ၣ်ဒီး တၢ်လၢအဝဲသ့ၣ်မၤဝဲပထံၣ်ဘၣ်ဖဲအံၤန့ၣ် တဲဝဲဒၣ်လၢ ပပျ့ၤပှဲၤဝဲဒီး ပထးခိၣ်ပှဲၤဒီးတၢ်နံၤတၢ်အ့, ဒီးပပျ့ၤပှဲၤဒီးတၢ်သးဝံၣ်စံးထီၣ်ပတြၢၤယွၤလီၤ. အဃိန့ၣ် မ့ၢ်ပထးခိၣ်န့ၣ်ပှဲၤဒီးတၢ်စံးထီၣ်ပတြၢၤကစၢ်ယွၤစ့ၢ်ကီးဧါမး. အစုအဘျီန့ၣ် ပအိၣ်ဘၣ်မုာ်ခုၣ်သနာ်က့န့ၣ် ပကဒူးကဒ့ၣ်တၢ်အဖၢမုၢ်, ပအ့စူၣ်အ့န့အဖၢမုၢ်, ယနီၢ်ကစၢ်ပှၤဒၣ်ယဲနီၤ, ပဖံးအါ ပ stress သ့ၣ်တဖၣ်အါ, ပမဲာ်ချံသ့ၣ်တဖၣ်န့ၣ် ပထံၣ်တၢ်လၢအကပီၤတကပၤ, ပသးပ့ၤနီၣ်က့ၤပတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်အံၤဒီး ပကအုကစွါ ပကဒူးကဒ့ၣ် အ့စူၣ်အ့န့တၢ်သ့ၣ်တဖၣ်န့ၣ် မၤသးသ့လီၤ. အဃိန့ၣ် ပထံၣ်ဘၣ်လၢပှၤတကလုာ်ဝဲအံၤဖဲအံၤန့ၣ် တုၤလၢအဝဲသ့ၣ်ကွၢ်ကဒါက့ၤအလီၢ်ခံတၢ်ကဲကုၢ်တၢ်အိၣ်သးသ့ၣ်တဖၣ်ဒီး မုၢ်တနံၤညါအံၤတၢ်သဘျ့လၢအဟဲက့ၤကဒါဘၣ်က့ၤလၢယရူၤၡလ့ၣ် စးထီၣ်ဘၣ်က့ၤတၢ်အိၣ်မူအသီဝဲအဃိသတးန့ၣ် အဝဲသ့ၣ်အိၣ်ဒီးတၢ်ထံၣ်လၢအကပီၤတကပၤ အိၣ်ဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ, တၢ်ပတြၢၤယွၤတဂၤညါ, တၢ်ဟ့ၣ်တၢ်လၤကပီၤဆူကစၢ်ယွၤ အဝဲအံၤန့ၣ်လီၤ. မ့ၢ်ကအုပသးဝံၣ်စံးထီၣ်ပတြၢၤကစၢ်ယွၤ တၢ်သးဝံၣ်အဖျၢၣ်သ့ၣ်တဖၣ်န့ၣ် အိၣ်ထဲအိၣ်ဒီးအကံၢ်အစီခဲလၢာ်ခဲဆ့လီၤ. တၢ်မ့ၢ်တၢ်တီခဲလၢာ်လီၤ. အဝဲအံၤန့ၣ် ဖဲပသးဝံၣ်ထီၣ်စံးထီၣ်ပတြၢၤကစၢ်ယွၤအခါန့ၣ် ပသးပူၤန့ၣ်မ့ၢ် ပဘျးစဲအီၤ ပ connect ပပလၢၢ်ဘၣ်စဲဃဲၤတၢ်သ့ၣ်တဖၣ်အံၤစ့ၢ်ကီးဧါ. မ့တမ့ၢ် ပသးဝံၣ်စံးထီၣ်ပတြၢၤယွၤထဲပရူးလံာ်မဲာ်ဖျၢၣ်သ့ၣ်တဖၣ်လီၤ. အဃိဒီး အဝဲအံၤန့ၣ် ပှၤအံၣ်စရ့လးဖိသ့ၣ်တဖၣ်တုၤလၢအထံၣ်ဘၣ်က့ၤ တၢ်အိၣ်သး ဆိကမိၣ်ကဒါက့ၤဝဲတၢ်အိၣ်မူလၢပူၤကွံာ်ဒီး ထံၣ်က့ၤဝဲဒၣ်ခဲအံၤန့ၣ် တၢ်လၢအမၤဝဲန့ၣ် ထးခိၣ်ပှဲၤဒီးတၢ်နံၤတၢ်အ့ ပျ့ၤပှဲၤဒီးတၢ်သးဝံၣ်စံးထီၣ်ပတြၢၤကစၢ်ယွၤ တမ့ၢ်ထဲလၢအိၣ်ဘှံးနံၤတနံၤဘၣ်. ကိးနံၤဒဲး okay ဆူညါတခါန့ၣ် အဝဲသ့ၣ်တဲဝဲဒ်လဲၣ်န့ၣ် တုၤနုၤတစုအဝဲသ့ၣ်တဖၣ်စံးလၢ ပှၤကလုာ်တဖၣ်အကျါန့ၣ် ယွၤမၤတၢ်အဒိၣ်တဖၣ်လၢပဂီၢ်လီၤ. အဝဲသ့ၣ်တဖၣ်စံးလၢ ပှၤကလုာ်သ့ၣ်တဖၣ်အကျါ, ပှၤကလုာ်သ့ၣ်တဖၣ်အကျါ, ပှၤကလုာ်လၢတမ့ၢ် Karen ဖံဘၣ်ဘၣ်သ့ၣ်တဖၣ်အကျါ, ပှၤသူဖံးဖိအကျါ, ပှၤဝါဖံးဖိ, ပှၤလၢသ့ၣ်တဖၣ်အကျါန့ၣ် ပှၤတကလုာ်အံၤန့ၣ် ယွၤမၤတၢ်အဒိၣ်လၢအဝဲသ့ၣ်အဂီၢ်လီၤမၢ်လဲၣ်. အဝဲအံၤန့ၣ် ပှၤလၢအထံၣ်ဘၣ်ပှၤသ့ၣ်တဖၣ်ဒီး ပတၢ်လဲၤခီဖျိသ့ၣ်တဖၣ်ကဲထီၣ်တၢ်သူၣ်သး, ဒီးယွၤအိၣ်ဖျါဝဲလၢပတၢ်လဲၤခီဖျိသ့ၣ်တဖၣ်အပူၤစ့ၢ်ကီးဧါ. ပတၢ်အိၣ်မူပတၢ်သကဲးပဝး ဘၣ်တဘၣ် ပဝဲပှၤတစိၤခဲခဲအံၤအဆၢကတီၢ်န့ၣ် ကီခဲဝဲဘၣ်ဆၣ်သနာ်က့န့ၣ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအိၣ်အါမးဖဲလၢပအိၣ်အလီၢ် ပမၤလီၢ်န့ၣ် ပှၤဂၤထံၣ်စ့ၢ်ကီးဝဲလၢ ပှၤတကလုာ်အံၤမ့ၢ်ပှၤတကလုာ်လၢ ယွၤမ့ၢ်အကစၢ်, ယွၤမၤတၢ်ဒိၣ်လၢအဝဲသ့ၣ်အဂီၢ်စ့ၢ်ကီးဧါ. အဝဲကအိၣ်ဖျါထီၣ်လၢပတၢ်သကဲးပဝးပတၢ်အိၣ်မူသ့ၣ်တဖၣ်လၢတနံၤဘၣ်တနံၤန့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ပှၤကလုာ်သ့ၣ်တဖၣ်ကွၢ်ပှၤဒီးထံၣ်ဝဲလၢအိၣ်ပှၤတဒူၣ်အံၤဒုးမ့ၢ်စဲဃဲၤယွၤစီၣ်လီၤ. ပှၤအဒိၣ်, ပှၤစိကမီၤဒိၣ်တဂၤမၤစၢၤဝဲသ့ၣ်လီၤ. အဆၢဖိ 3 န့ၣ်တဲဝဲဒၣ်, ယွၤမၤတၢ်အဒိၣ်တဖၣ်လၢပဂီၢ်ဒီး ပသးခုလၢအဃိ, ပသးခုလၢအဃိလီၤ. ယွၤမၤတၢ်အဒိၣ်, အဃိဒီး တနံၤညါအံၤန့ၣ် ဖဲယကတိၤတၢ်အဆၢကတီၢ်အံၤ နမ့ၢ်ဘံၣ်လီၤနမဲာ်တဘျါဖိ ယွၤမၤတၢ်အဒိၣ်လၢနဂီၢ်မနုၤသ့ၣ်တဖၣ်လဲၣ်, နမ့ၢ်ဂံၢ်ထီၣ်ခူသူၣ်စၢ်ကွၢ်, ဒီးဆိကမိၣ်လီၤက့ၤနသး, ယွၤမၤတၢ်အဒိၣ်လၢနဂီၢ်, တဘၣ်ဆိကမိၣ်လၢပှၤဝဲထဲနၤတဂၤန့ၣ် တၢ်အဒိၣ်လၢယွၤမၤလၢနဂီၢ်လီၤလိၢ်လီၤလးသ့ၣ်တဖၣ်န့ၣ်, ဆိကမိၣ်စၢ်ကွၢ် နကထံၣ်ကမူမနုၤသ့ၣ်တဖၣ်လဲၣ်. ဒီးဆူညါတခါန့ၣ် တဲဝဲဒၣ် ပသးခုလၢအဃိလီၤ. တၢ်အဒိၣ်သ့ၣ်တဖၣ်အံၤအဃိန့ၣ်, ပသးခု, တၢ်ဒိၣ်သ့ၣ်တဖၣ်အံၤအဃိမ့ၢ်နသးခုစ့ၢ်ကီးဧါ. နသးခုစ့ၢ်ကီးဧါနီၤ, ဖဲပသးခုလၢအဃိလီၤ. OK, ယကအဲၣ်ဒိးက့ၤတဲက့ၤလၢအကဒါခိၣ်က့ၤတစဲး, ယွၤမၤတၢ်အဒိၣ်တဖၣ်လၢပဂီၢ်ဒီး ပသးခု. မ့မ့ၢ်ဒ်န့ၣ်ဒီး လၢတၢ်စံးဘျုးစံးက့ၤယွၤန့ၣ် နမၤတၢ်အဒိၣ်မနုၤလၢယွၤအဂီၢ်ဒ်သိးဒီး နကဒုးသးခုကဒါက့ၤကစၢ်ယွၤစ့ၢ်ကီးလဲၣ်မ့ၢ်နီၤ. ကစၢ်ယွၤတ့လီၤနၤဒီးယၤအတၢ်ပညိၣ်ဖးဒိၣ်န့ၣ် တၢ်တၢတခါ ယွၤတ့လီၤနၤဒ်သိးကအဲၣ်နၤ, ဒီးနကအဲၣ်ဆၢက့ၤအီၤ, နကအိၣ်ဒီး relationship နီၤ, တၢ်ဘၣ်ထွဲလိာ်သးဒီးကစၢ်ယွၤ. အဃိဒီးယွၤမၤတၢ်အဒိၣ်လၢပဂီၢ် ဒီးပဝဲပသးခုအသိးန့ၣ်, တၢ်အလဲၤအက့ၤ တၢ်အဲၣ်အဝဲအံၤန့ၣ် ပဝဲစ့ၢ်ကီး ပမၤက့ၤတၢ်အဒိၣ်, ပမၤတၢ်ဘၣ်ယွၤအသးလၢ ပကဒုးသးခုကဒါက့ၤကစၢ်ယွၤလၢမနုၤသ့ၣ်တဖၣ်လဲၣ်. လၢကိးနံၤဒဲး တမ့ၢ်တနွံတဘျီထဲလၢအိၣ်ဘှံးနံၤတနံၤဘၣ်, လၢကိးနံၤဒဲး လၢပဟံၣ်ပူၤဃီပူၤ, ပနီၢ်ဒီမါဝၤပတၢ်ဘၣ်ထွဲလိာ်သးအပူၤ ပဒုးသးခုကဒါက့ၤကစၢ်ယွၤစ့ၢ်ကီးဧါ. ပမိၢ်ပၢ်ဖိတၢ်ဘၣ်ထွဲလိာ်သးအပူၤ မ့ၢ်တၢ်တခါလၢယွၤကွၢ်လီၤဝဲဒီးယွၤအသးခုဝဲစ့ၢ်ကီးဧါ. အဝဲဒၣ်လၢပဂ့ၢ်ဆိကမိၣ်အီၤ. အဆၢဖိ 4, ယွၤဧၢ, ဃၣ်ကဒါက့ၤပတၢ်ကဲကုၢ်ဒ်ထံကျိအိၣ်လၢကလံၤထံးတခီအသိးန့ၣ်တက့ၢ်. အခဲအံၤဒုး အဝဲသ့ၣ်အတၢ်ကဲကုၢ်န့ၣ် ဃၣ်ကဒါက့ၤသး, ဒီးကစးထီၣ်က့ၤအတၢ်အိၣ်မူအသီ, ကစးထီၣ်သူၣ်ထီၣ်ဆီလီၤက့ၤအသး. အဝဲသ့ၣ်စးထီၣ်ကဒါက့ၤဝဲလၢယရူၤၡလ့ၣ်အစိၤ တၢ်မနုၤမးတအိၣ်လၢၤဘၣ်, ကဘၣ်စးထီၣ်က့ၤဝဲလၢအခီၣ်ထံးခဲလၢာ်ခဲဆ့အဃိသတးဒီး အဝဲသ့ၣ်ဃ့ဘါထုကဖၣ်ဝဲ. လၢမကၢၤ အဆၢဖိ 1 တုၤလၢ 3 န့ၣ် ကွၢ်ကဒါက့ၤတၢ်လၢလီၢ်ခံ, စံးဘျုးစံးဖှိၣ်ကစၢ်ယွၤ, ထံၣ်ဘၣ်စဲဃဲၤယွၤမၤတၢ်အဒိၣ်လၢအဝဲသ့ၣ်အဂီၢ်, OK, တပတီၢ်. အခဲအံၤ ပကဘၣ်စးထီၣ်တၢ်အိၣ်မူအသီ, ပကဘၣ်လဲၤဆူညါ, တၢ်သူၣ်လီၤဆီလီၤက့ၤပသး, တၢ်စးထီၣ်ပတၢ်အိၣ်မူဆူညါ. အဃိသတးန့ၣ် အဝဲသ့ၣ်ဃ့ဘါထုကဖၣ်ဝဲ, ဃ့ဘါထုကဖၣ်ဒ်လဲၣ်, ကစၢ်ယွၤတဝံၤဒံးဘၣ်နီၤ, ပကဘၣ်လဲၤဆူညါ, ပကဘၣ်အိၣ်မူဆူညါ. ပဟဲတုၤလၢအမဲရကၤဝံၤဒီး ဝံၤလံကတၢၢ်လံတမ့ၢ်ဘၣ်, ပဘၣ်ဂဲၤလိာ်တမ့ၢ်, ပဘၣ်ဂဲၤလိာ်လီၤ, ပဘၣ်ဆဲးလဲၤဆူညါလီၤ. အဃိသတးန့ၣ် အတဲဝဲဒၣ် ဃၣ်ကဒါက့ၤပတၢ်ကဲကုၢ်ဒ်ထံကျိအိၣ်လၢကလံၤထံးအသိးနီၤ. တၢ်စံးဝဲဒၣ်လၢ ဝ့ၢ်ယရူၤၡလ့ၣ် ထံကျိလၢကလံၤထံးန့ၣ်, တၢ်မ့ၢ်ဟဲစူၤအဆၢကတီၢ်န့ၣ် ထံသ့ၣ်တဖၣ်န့ၣ် ယွၤလီၤဝဲဒၣ်လၢ မၠါပတဲလၢ ကစၢၢ်အကဆူးဝဲန့ၣ် ဟဲပှဲၤထီၣ်ဝဲချ့ဒိၣ်မးမ့ၢ်နီၤ. အဝဲသ့ၣ် geography အဝဲသ့ၣ် အဟီၣ်ခိၣ်ဂီၤအပထဝီ အ geography တၢ်အိၣ်သးအသိးန့ၣ် တၢ်မ့ၢ်ဟဲစူၤလီၤထံ မ့ၢ်ဟဲယွၤလီၤထံသ့ၣ်တဖၣ်န့ၣ် မၤပှဲၤချ့ဒိၣ်မး. အဃိသတးဒီး အဝဲသ့ၣ်ဘါထုကဖၣ်ဝဲလၢကစၢ်ယွၤဧၢ, ပကဘၣ်သူၣ်ထီၣ်ဆီလီၤက့ၤပသးဖဲဝ့ၢ်ယရူၤၡလ့ၣ်ဝဲအံၤ ဖဲကီၢ်ယူဒၤဝဲအံၤ, အခဲအံၤတၢ်မနုၤမးတအိၣ်ဒီးပဝဲဘၣ်, ပဘၣ်စးထီၣ်လၢကါကၠံ, ဒီးပဘၣ်စးထီၣ်လၢကါခီၣ်ထံးခဲလၢာ်လီၤ. အဃိသတးန့ၣ် မၤစၢၤပှၤဒ်သိးဒီးပတၢ်ဒိၣ်ထီၣ်ထီထီၣ်ဝဲန့ၣ် ကလဲၤသးချ့ချ့, ကလဲၤသးချ့ချ့ ဒ်သိးထံကျိဟဲယွၤလီၤဒီး ပကစၢၢ်ကဆူးဝဲပှဲၤထီၣ်ချ့ချ့အသိး မၤစၢၤပှၤ အဝဲသ့ၣ်ဃ့ဘါထုကဖၣ်ဝဲဒ်န့ၣ်န့ၣ်လီၤ. OK, မုၢ်တနံၤညါအံၤစ့ၢ်ကီးန့ၣ် ပဝဲပှၤကညီဖိသ့ၣ်တဖၣ် ပဟဲတုၤဒီး ပဘၣ်စးထီၣ်ဂဲၤလိာ်လီၤ. ပဘၣ်စးထီၣ်ဂဲၤလိာ်, ဒီးပဃ့ဘါထုကဖၣ်လၢကစၢ်ယွၤဧၢ, မၤစၢၤပှၤကညီဖိတကလုာ်ကဒိၣ်ထီၣ်ထီထီၣ်ဝဲ, ဒ်န့ၣ်အသိးစ့ၢ်ကီး ပနီၢ်တဂၤဘၣ်တဂၤ ပဟံၣ်ဖိဃီဖိတဒူၣ်ဘၣ်တဒူၣ်, ပအဲၣ်ဒိးလၢပတၢ်မံမီၢ်ဒီးပကွၢ်စိလၢပဖိန့ၣ်, မ့မ့ၢ်ပဝဲသ့ၣ်တဖၣ်မုၢ်တနံၤညါအံၤန့ၣ် ပ invest လီၤ, ပလဲၤဘျၢလီၤပတၢ်ဆၢကတီၢ်လၢ company သ့ၣ်တဖၣ်, ပမၤတၢ်လၢဒၣ် ပှၤမၤတၢ်ဖိလၢတၢ်ဖီလာ်ကတၢၢ်အပတီၢ်လီၤ. ပတူၢ်ဆါခီၣ်ဆါပသးဒီးပစးထီၣ်လီၤ, ပစးထီၣ်ကီကီခဲခဲလီၤ. တမ့ၢ်ပလဲၤလၢ company ဒီး ပတအိၣ်လၢ CEO လၢအခိၣ်ဒိၣ်ကတၢၢ်အလီၢ်ဒံးဘၣ်. မုၢ်တနံၤပမုၢ်လၢ်လၢပဖိသ့ၣ်တဖၣ်, သနာ်က့ခဲအံၤန့ၣ် ပစးထီၣ်လၢတၢ်တအိၣ်နီတမံၤန့ၣ် ဆၢကတီၢ်ဝဲအံၤန့ၣ်လီၤ. အဃိန့ၣ် ပဘါထုကဖၣ်စ့ၢ်ကီးလၢကစၢ်ယွၤကအိၣ်ဖှိၣ်ပှၤမၤစၢၤပှၤဒီးကစၢ်ယွၤမၤဝဲလီၤနီၤ. OK, ကဲ ဆူညါတခါန့ၣ် အဆၢဖိ 5 န့ၣ် ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. အဝဲသ့ၣ်ဟဲက့ၤတုၤဒီးစးထီၣ်ကဒါက့ၤဝဲန့ၣ် တမ့ၢ်တၢ်လၢအညီဘၣ်, ကီခဲဝဲလီၤနီၤ, ကီခဲဝဲလီၤ. ဖှံတၢ်အိၣ်ဒီးအမဲာ်ထံလီၤ. ဖှံတၢ်အိၣ်ဒီးအမဲာ်ထံလီၤ. အဃိန့ၣ် ပဝဲပဟဲဖဲအံၤဒီးပစးထီၣ်သူၣ်ထီၣ်ဆီလီၤပသးလံ, ပတၢ်ဂုာ်ကျဲးစၢးသ့ၣ်တဖၣ်တညီဘၣ်, ပှၤကၠိဖိသ့ၣ်တဖၣ်သနာ်က့န့ၣ် ပဖိသ့ၣ်တဖၣ်တဲထဲကလီၤဝါလီၤ, ဘၣ်ဆၣ်အနီၢ်ကကီၢ်န့ၣ် အ language barrier ကလီၤဝါကျိာ် professionally ကကွဲးဝဲအဂီၢ်တၢ်ကီတၢ်ခဲအိၣ်, အဝဲသ့ၣ်သနာ်က့အမဲာ်ထံလီၤဝဲ, ခီပညီန့ၣ် ပဲာ်ပါလီၤ, သးလီၤဘှံးလီၤ. ပဝဲမိၢ်ပၢ်သ့ၣ်တဖၣ်စ့ၢ်ကီး ပလဲၤမၤတၢ်လၢ company သ့ၣ်တဖၣ် ပလီၤဘှံးလီၤ. ပတနၢ်ပၢၢ်ပှၤကညီပှၤဂၤကျိာ်ဘၣ်. ပတၢ်ကီတၢ်ခဲမ့ၢ်အိၣ် ပကတဲ ပအဲၣ်ဒိးတဲအါယၤဘါယၤ ပတဲတသ့ဘၣ်. တဘျီတခီၣ်တၢ်တခါန့ၣ် တမ့ၢ်ပတၢ်ကမၣ်ဘၣ်, ဘၣ်ဆၣ်သနာ်က့ ပရှဲပၠးအီၤကျိာ်တၢ်ကီတၢ်ခဲအိၣ်အဃိသတးန့ၣ် ပလီၤဘှံးဒိၣ်မး ပမဲာ်ထံလီၤပဲာ်ပါလီၤ. ဘၣ်ဆၣ်သနာ်က့န့ၣ် ပတဟ့ၣ်အရှုံးဘၣ်, ပတဟ့ၣ်အရှုံးဘၣ်. အတဲဝဲတၢ်ကတိၤ လဲၤဝဲဒီးလဲၤဝဲ ဘၣ်မနုၤအဃိလၢဘၣ်သူဝဲလဲၤဝဲဒီးလဲၤဝဲ, အဝဲအဲၣ်ဒိးတဲဝဲဒၣ် ပသးသမူတၢ်လဲၤန့ၣ် တဘျီတခီၣ်န့ၣ် ပလဲၤဒၣ်အဖုမုၢ်န့ၣ် ပလီၤဃံၤ, ပလဲၤဒၣ်အဖုမုၢ်န့ၣ် တၢ်အရှုံးကအိၣ်ဝဲ, ကၠိဖိ တၢ်အရှုံးကအိၣ်ဝဲ, ဘၣ်တဘၣ်ကန့ၢ်လၢ CD ကအိၣ်ဝဲ, ပဝဲမိၢ်ပၢ်သ့ၣ်တဖၣ်အါ တၢ်အရှုံးကအိၣ်ဝဲ, ပနီၢ်ဒီမါဝၤတၢ်ဘၣ်ထွဲလိာ်သးတဘျီတခီၣ်န့ၣ် ပကလီၤဃံၤအိၣ်ဝဲ, တၢ်တဘၣ်ဘျီးဘၣ်ဒါကအိၣ်ဝဲ, မိၢ်ပၢ်ဒီဖိတၢ်လီၤဃံၤကအိၣ်ဝဲ ပနီၢ်တဂၤဘၣ်တဂၤ, ပတၢ်အိၣ်မူဒ်သိးပှၤခရံာ်ဖိသ့ၣ်တဖၣ်တဂၤသိး, အဆၢကတီၢ်ကအိၣ်ဝဲလၢပလီၤဃံၤသ့, ပလီၤဃံၤသ့. ဘၣ်ဆၣ်သနာ်က့န့ၣ် ဖဲအံၤတဲဝဲလဲၤဝဲ, နမ့ၢ်လီၤဃံၤသနာ်က့ ဂဲၤဆၢထၢၣ်ကဒါက့ၤဒီး လဲၤကဒီး never give up, တဘၣ်ဟ့ၣ်အရှုံးတဂ့ၤ. လဲၤဝဲဒီးလဲၤဝဲဒီးအမဲာ်ထံလီၤ, လီၤဘှံးလီၤတီၤလီၤ. နီၢ်ဒီမါဝၤတၢ်ဘၣ်ထွဲလိာ်သးတဘျီတခီၣ်န့ၣ် အဲၣ်ဒိး give up လီၤ. တၢ်အိၣ်သးအိၣ်ဝဲဒၣ်အါမးလၢ တုၤဆူဘၣ်ဟ့ၣ်ကွံာ် လီၤဃံၤ လီၤဃံၤတအဲၣ်ဒိးဂဲၤဆၢထၢၣ်ကဒါက့ၤလၢၤဘၣ်ဒီး give up ဒီး တၢ်လီၤမုၢ်လီၤဖးသ့ၣ်တဖၣ်အိၣ်ထီၣ်ဝဲ, တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ထီၣ်ဝဲ. အဝဲန့ၣ် လၢပဘၣ်ဟံးန့ၢ်တၢ်မၤလိဒီးပာ်သူၣ်ပာ်သးအီၤ, တၢ်အိၣ်ဖှိၣ်တၢ်ဖံးသကိးမၤသကိးတၢ် တဘျီတခီၣ်န့ၣ် တၢ်လီၤဃံၤအိၣ်ဝဲ, သနာ်က့န့ၣ် တဟ့ၣ်အဃၣ်ဘၣ်, မ့ၢ်လီၤဃံၤဒီးဂဲၤဆၢထၢၣ်ကဒါက့ၤလီၤ. လံာ်ကတိၤဒိတဲဝဲဒၣ် ပှၤတီပှၤလိၤမ့ၢ်လီၤဃံၤဝဲ 70 ဘၣ်ဆၣ်ဒီး ကဂဲၤဆၢထၢၣ်ကဒါက့ၤဝဲလီၤ. အခီပညီန့ၣ် မတၤလၢပှၤတီပှၤလိၤဒၣ်လဲာ်န့ၣ် တလၢတပှဲၤနီတဂၤဘၣ်, မ့ၢ်ပသနာ်က့ပှၤလၢအလီၤဃံၤ ဂဲၤဆၢထၢၣ်က့ၤ, အဝဲယတဲဒၣ်ဝံၤန့ၣ် ဘၣ်ထွဲလၢပနီၢ်ခိ အတၢ်မၤန့ၢ်မၤနၢၤအဂီၢ်စ့ၢ်, ဘၣ်ထွဲလၢပနီၢ်သးစ့ၢ်. ပနီၢ်သးအခါကအိၣ်ဝဲလၢပမ့ၢ်လီၤဃံၤသနာ်က့ လီၤဃံၤဂဲၤဆၢထၢၣ်ကဒါက့ၤ, တၢ်ဘၣ်ထွဲသကိးလိာ်သးလၢတၢ်အိၣ်ဖှိၣ်တၢ်ဖံးတၢ်မၤ လီၤဃံၤဂဲၤဆၢထၢၣ်ကဒါက့ၤ အဘျီဘျီ, ကတိၤဒိတဲဝဲဒၣ် နွံဘျီဒၣ်လဲာ်န့ၣ် ဂဲၤဆၢထၢၣ်က့ၤတဘျီဝံၤတဘျီ. အဝဲန့ၣ်မ့ၢ်တၢ်လၢပဂ့ၤပာ်သူၣ်ပာ်သးအီၤ, ပမ့ၢ်တဟ့ၣ်အဃၣ်ဘၣ်အဃိသတးန့ၣ် လဲၤဝဲဒီးလဲၤဝဲဒီးအမဲာ်ထံလီၤ. တဘျီတခီၣ်န့ၣ် အဲၣ်ဒိးဟ့ၣ်အရှုံးဝဲသ့ ကီခဲတလၢ, တအဲၣ်ဒိးကနၣ်ဃုာ်လၢၤဘၣ်, အဲၣ်ဒိးဟ့ၣ်ဃံးဃာ်, ပှၤတနီၤနီၤလီၤဃံၤ တအဲၣ်ဒိးဂဲၤဆၢထၢၣ်ကဒါက့ၤလၢၤဘၣ် ထိၣ်လီၤထွံ ဖးထီညီသးနီၤ, အိၣ်ဒီးမဲာ်ထံလီၤ, မ့ၢ်တဟ့ၣ်အဃၣ်ဘၣ်ဒီးဂဲၤဆၢထၢၣ်ကဒါက့ၤဒီး အိၣ်ဒီးဖှံတၢ်ချံ, လဲၤတၢ်ကွၢ်စိသးလၢတၢ်လဲၤဖးထီတူၢ်ဆါခီၣ်ဆါသး, လီၤဃံၤဂဲၤဆၢထၢၣ်ကဒါက့ၤ ဆဲးလဲၤကဒီး ဖဲန့ၣ်အဆၢကတီၢ်န့ၣ် အတဲဝဲဒၣ်ဟဲက့ၤဝဲဒီးဟဲက့ၤဝဲ, ဒီးအသူၣ်ဖှံအသးညီ အိၣ်ဒီးအဘုကဒိၣ်သ့ၣ်တဖၣ်န့ၣ်လီၤ. မဲာ်ထံသ့ၣ်တဖၣ်လၢလီၤဝဲ, တၢ်ကီသူၣ်ကီသးသ့ၣ်တဖၣ်လၢပလဲၤခီဖျိဘၣ်အီၤသ့ၣ်တဖၣ် ပမ့ၢ်တဟ့ၣ်အဃၣ်ဘၣ်အဃိ, ပဆဲးလဲၤ ပဆဲးမၤ နီၢ်ဒီမါဝၤတၢ်တဘၣ်ဘျီးဘၣ်ဒါကအိၣ်ဝဲ ပတဟ့ၣ်အဃၣ်ဘၣ်, ပဂုာ်ကျဲးစၢးထိၣ်ဃူထိၣ်ဖိး ပကတိၤသကိးတၢ်, ပကတိၤသကိးတၢ်, တၢ်အိၣ်ဖှိၣ်တၢ်ဖံးသကိးမၤသကိးတၢ် ပူၤတၢ်တဘၣ်ဘျီးဘၣ်ဒါဘၣ်, ပတၢ်ထံၣ်တလီၤပလိာ်ဘၣ် ဘၣ်ဆၣ်သနာ်က့ ပတဟ့ၣ်အဃၣ်ဘၣ်, ပဂုာ်ကျဲးစၢးထိၣ်ဃူထိၣ်ဖိးကတိၤသကိး, ဂံၢ်ဘျဲသကိး, တူၢ်ဆါခီၣ်ဆါသး အခါအိၣ်ဝဲလၢ နဘၣ်ဆီၣ်လီၤနသးအခါတဘျီဘျီအိၣ်ဝဲ, ယဘၣ်ဆီၣ်လီၤယသးအခါတဘျီဘျီအိၣ်ဝဲ, တၢ်လၢအကါဒိၣ်န့ၣ် လဲၤဝဲဒီးလဲၤဝဲတဟ့ၣ်အဃၣ်ဘၣ်, ကလီၤဃံၤဒၣ်ဝဲ ဂဲၤဆၢထၢၣ်က့ၤ ကလီၤဃံၤဒၣ်ဝဲ ဂဲၤဆၢထၢၣ်ကဒါက့ၤ, ဆဲးလဲၤ လၢသးသမူတၢ်ဖံးတၢ်မၤ, ပနီၢ်သးအတၢ်အိၣ်မူလၢတၢ်ဘၣ်ထွဲဒီးကစၢ်ယွၤစ့ၢ်ကီး တမံၤဃီဒ်န့ၣ်အသိးအဃိသတးန့ၣ်, တၢ်အုၣ်ကီၤအိၣ်လၢတၢ်အကတၢၢ်န့ၣ် ဖဲလၢနဟဲက့ၤက့ၤန့ၣ်, အတဲဝဲဒၣ် ဟဲက့ၤဝဲဒီးဟဲက့ၤဝဲဒီးအသူၣ်ဖှံသးညီအိၣ်ဒီးအဘုကဒိၣ်သ့ၣ်တဖၣ်န့ၣ်လီၤ. ခီပညီန့ၣ် တၢ်မၤနၢၤအိၣ်လီၤ. တၢ်မၤနၢၤအိၣ်ဝဲဖဲန့ၣ်န့ၣ်လီၤ. တမ့ၢ်တၢ်အဃၣ်ဘၣ်. တူၢ်ဆါခီၣ်ဆါသးဒီးမဲာ်ထံမဲာ်နိ, လီၤဃံၤ, ဆှိအခါအိၣ် တဟ့ၣ်အဃၣ်ဘၣ် ဆဲးလဲၤ, ဆဲးမၤ လၢခံကတၢၢ်န့ၣ် တၢ်မၤနၢၤအိၣ်ဝဲဒၣ်န့ၣ်လီၤ. တနံၤညါအံၤန့ၣ် ပအိၣ်စ့ၢ်ကီးဒီးပဖိခွါဖိ birthday ဖိဂၤအိၣ်ဖဲလဲၣ်, အိၣ်လၢတၢ်ဖီလာ်, အိၣ်ဝဲ အဃိန့ၣ် ပလဲၤဃုကၠီဖိအဆၢကတီၢ်န့ၣ် တနံၤညါအံၤန့ၣ် တၢ်လၢယအဲၣ်ဒိးဘၣ်ထွဲလၢပဝဲသ့ၣ်တဖၣ်မ့ၢ်နီၤ, ပတၢ်ဖံးတၢ်မၤပူၤန့ၣ် ပဟံၣ်ဖိဃီဖိ, ပဟံၣ်ဖိဃီဖိ, ဖိမိၢ်ပၢ်ဖိတၢ်ဘၣ်ထွဲ မါဒီးဝၤတၢ်ဘၣ်ထွဲ ပတၢ်သူၣ်ထီၣ်ဆီလီၤပသးဖဲအမဲရကၤပူၤဖဲအံၤန့ၣ် ပကွၢ်ဆၢၣ်မဲာ်ဒီးတၢ်ဒုးသ့ၣ်တဖၣ်လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤလီၤ. တၢ်တၢတခါန့ၣ် လဲၤဝဲဒီးလဲၤဝဲ နမ့ၢ်လီၤဃံၤန့ၣ် ဂဲၤဆၢထၢၣ်ကဒါက့ၤ တဘၣ်ဟ့ၣ်အဃၣ်တဂ့ၤ, သူၣ်ဆါခီဆါသးလၢမဲာ်ထံသ့ၣ်တဖၣ်သ့ၣ်နီၣ်ထီၣ်လၢန့ၣ် နဘုကဒိၣ်အိၣ်ခိးပာ်စၢၤနၤဖဲန့ၣ်န့ၣ်တက့ၢ်. ဒီးတဘၣ်သးပ့ၤနီၣ်, တဘၣ်သးပ့ၤနီၣ်, ထါစံးထီၣ်ပတြၢၤ ယူၢ် 126:1 ဒီး 3 န့ၣ် ကွၢ်ကဒါက့ၤစံယိၣ်အတၢ်ကဲကုၢ်, တဘၣ်ပတသးပ့ၤနီၣ်ပတၢ်မ့ၢ်တၢ်ဘၣ်. ပတၢ်မ့ၢ်တၢ် ယွၤဆှၢခီဖျိထုးထီၣ်တ့ၢ်ယၤဒ်လဲၣ်သ့ၣ် တဘၣ်သးပ့ၤနီၣ်ယွၤအဘျုးတဂ့ၤ. ဒီးပဆဲးလဲၤဆူညါအိၣ်ဒီးအပာ်သးကျၢၤမုဆူလၢပတဟ့ၣ်အခၣ်ဘၣ်, ဒီးပကလဲၤသကိးပဝဲဒၣ်ဆူညါ တုၤလၢပမၤနၢၤတၢ်တစုတက့ၢ်. Okay, ဖိခွါ. So come here, today is your birthday, right, Helen? အဝဲယအဲၣ်ဒိးတဲဒၣ် အဝဲအိၣ်ဃိးနံၣ်ဖိနီၤ. So first of all, I want to say happy birthday. Do you speak Karen? You understand Karen? No? Okay, good. So how old are you today? 8. How are you feeling? See, when you see this, all of this, happy birthday. This is your birthday, right? So, okay, how are you feeling right now? Good. Good. Okay. Do you want to say something to your mama and your papa here? You want to say, "Thank you, Mama, Papa, for, you know, preparing a wonderful birthday celebration"? Yes. Not yet? Okay, good. Okay, it's okay. It's okay. Probably. Okay, so as today is your birthday, we all are very happy and excited, right? And you are so handsome. And I want to say, never, never forget it. You are special. You are smart. You are kind and you are strong like Jesus. And Jesus love you. And we all love you. Okay? Okay, so now, when you grown up, do you want to live a good life or a bad life? Good life. Good life. Okay. Number one question. Number two question. When you grown up, do you want to live a long life or short life? Long life. Long life. Okay. You want to live a good life, a well life, right? You want to live a long life, right? So you have to do this. Listen carefully, okay? I'm going to read it for you. Ephesians chapter 6, verse 1 to 3, it is that, "Children, obey your parents as the Lord wants." Okay, children, that means you are children, you are child, right? Because you are not 18 year olds, right, right? So when you are under 18 years old, God said, "Obey your parents." That means you follow whatever your parents, Momo, Papa, ask you to do. If Momo, Papa say, "Hey, ဖိခွါ, it is time to do your homework," and then you listen to them and you open your book and you do your homework. If Momo, Papa say, ဖိခွါ, you know, clean up your toys, yeah, you listen to them, you obey them, and you do exactly what they tell you to do. Understand? Okay. Now, it is that obey your parents as the Lord wants, because this is the right thing to do. Obeying God, obeying your parents is the right thing to do. Okay. And the second one said, "Honor your father and mother." Okay. So once you get 18 year old, you have the right to decide things by yourself. But still, God said, "Honor your father and mother." Right? So when you do that, let's see what blessing will you get it then, no? So this is the first and has the promise. Then everything will be well with you. You say you want to live a well life, right? Yes. When you obey and honor your parents, God said, He said that everything will be well with you. And the second one, you will have a long life on the earth. You got it? So you say you want to live a well life and a long life. Then what you are supposed to do? Exactly. Thank you so much. Okay, so can you say thank you, Momo, Papa, for the birthday party, for the birthday celebration? Look at that. Look at Momo, Papa. Can you say thank you? Okay, you say thank you, Momo, Papa. Thank you, Mom and Dad. Okay, okay, thank you. Thank you. You are so cute. Thank you. အဃိသတးန့ၣ် ပဆၢဂ့ၤဘၣ်ပဖိခွါဖိမး, အဝဲသတးနၢ်လိၤဒိၣ်မး ဆၢထၢၣ်ဝဲယိၤဂုၤဂုၤဖိ, ဒီးတနံၤညါအံၤဒုး တၢ်လၢပမၤစၢၤအီၤသ့ဒီး ဘၣ်သ့ၣ်သ့ၣ်ကလဲၤနုာ်ဒီးကထံၣ်မှံဝဲတဖျၢၣ်ဖျၢၣ်မးလၢအနၢ် ဖိမ့ၢ်ဂ့ၤ ကိးမး တမ့ၢ်တၢ်လၢညီဘၣ်ဒံးဖိသၣ်အလုၢ်အလၢ်န့ဆၢၣ်အသိးန့ၣ်လီၤ. ယဆၢဂ့ၤဆၢဝါဘၣ်က့ၤပှၤကိးဂၤဒဲး, ယွၤတၢ်ဆိၣ်ဂ့ၤထူးထီၣ်ကလီၤဘၣ်လၢပလိၤ တၢ်ဆိၣ်ဂ့ၤလၢဘၣ်ပှၤပကွၢ်ကဒါက့ၤ ပလီၢ်ခံဒီးပလီၢ်ဂာ်ဒံးပှၤလၢအမံမီၢ်တၢ်အသိး, ပထံၣ်ယွၤအဘျုးအဖှိၣ်ဒိၣ်သ့ၣ်တဖၣ်, ဘၣ်ဆၣ်သနာ်က့န့ၣ် တနံၤညါအံၤပစံးဘျုးယွၤဒီးပကလဲၤကဒီးဆူညါ, ပကလဲၤကဒီးဆူညါလၢတၢ်သ့ၣ်နီၣ်ထီၣ်က့ၤယွၤအဘျုးအဖှိၣ်ဝဲအံၤ, ယွၤမၤတၢ်အဒိၣ်လၢပဂီၢ်အဃိန့ၣ် ပသးခုလၢအဃိအဃိသတးန့ၣ် ဆိကမိၣ်ထီၣ် ယကမၤတၢ်အဒိၣ်လၢယွၤအဂီၢ်မနုၤတမံၤလၢ ယကဒုးသးခုကဒါက့ၤယွၤလဲၣ်. ဖဲလၢပသးသမူပလဲၤဆူညါဆၢကတီၢ်န့ၣ် ပကလီၤဃံၤ, ဘၣ်ဆၣ်သနာ်က့ ဂဲၤဆၢထၢၣ်ကဒါက့ၤ, နလီၤဃံၤဒၣ်ဝဲဘျီဘျီ ဂဲၤဟ့ၣ်တဘၣ်ဟ့ၣ်အစုတဂ့ၤ, ဂဲၤဆၢထၢၣ်ကဒါက့ၤ, ဒီးသ့ၣ်နီၣ်ထီၣ်လၢတၢ်မၤနၢၤ ဘုကဒိၣ်အိၣ်ဝဲဖဲလၢ ပတၢ်အကတၢၢ်န့ၣ်တက့ၢ်. တၢ်ဘျုးဒိၣ်မး.